နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဖၣ်လၢယိၤကီၢ်မုၢ်နၤခီ 11 နၣ်ရံၣ် 7 ပနံးလံ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် Al Jazeera แฉ อิสราเอลใช้ระเบิดสุญญากาศถล่มกาซา ทำร่างเกือบ 3,000 คนระเหยกลายเป็นไอ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Al Jazeera အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢ အံၣ်စရ့လးသူဝဲဒၣ်တၢ်စုကဝဲၤတကလုာ် ယိၤကိးဝဲဒၣ် ระเบิดสุญญากาศ မ့ၣ်ပိၢ်တခါအံၤန့ၣ် တဲဝဲဒၣ်လၢပှၤလၢအဘၣ်ဒီးမ့ၣ်ပိၢ်တခါအံၤန့ၣ်ဒီး အနီၢ်ခိအ body န့ၣ် မၤသးဒ်သိးဒီးထံကသွံန့ၣ်လီၤ. လီၤမၢ်ကွံာ်ခဲလၢာ် တဲဝဲဒၣ် အံၣ်စရ့လးသူဝဲဒၣ်တၢ်စုကဝဲၤတခါအံၤန့ၣ် ပှၤကါစၢ်အဂၤဘူးကတုာ် 3000 တခီ ဘၣ်ကဲထီၣ်က့ၤဝဲဒၣ်ထံကသွံဒီးလီၤမၢ်ဝဲဒၣ်လၢကလံၤကျါန့ၣ်လီၤ. အဝဲန့ၣ် Al Jazeera အဝဲပာ်ဖျါထီၣ်ဝဲဒၣ် တၢ်ကစီၣ်ကွဲးလီၤဝဲဒၣ်ဖဲ 11 2 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 43 ပနံးန့ၣ်လီၤ. ပမ့ၢ်တဲလၢ Al Jazeera ဒီး ပနၢ်ပၢၢ်သ့လီၤ. အဝဲကဲဝဲဒၣ် တၢ်ကစီၣ်သန့တခါလၢအမ့ၢ်ဝဲဒၣ် Muslim အတၢ်ကစီၣ်သန့ အဃိသတးဒီးန့ၣ်ဒီး လီၤတံၢ်လီၤ. ယဆိကမိၣ်သးလၢအတၢ်ဖိးမံလိာ်ဒီးအံၣ်စရ့လးဒုးတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဒ်သိးဒီးအဝဲပာ်ဖျါဝဲဒၣ်အသိးန့ၣ်ဒီး ယဆိကမိၣ်သးလၢပကဘၣ်ဒုးသ့ၣ်ညါလီၤပသးက့ၤ အံၣ်စရ့လးနာ်က့တမ့ၢ်လၢ ပပတြၢၤလၢအမ့ၢ်ပှၤဂ့ၤလၢာ်ဝါလၢာ်ဒုးတမ့ၢ်က့ၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ပာ်ဖျါတခါ ကိးဝဲဒၣ်အမံၤလၢ The Rest of the Story အဝဲဘၣ်တၢ်ပာ်ဖျါဝဲဒၣ်လၢ Al Jazeera လၢ Arabic အကျိာ် အဝဲပာ်ဖျါထီၣ်ဘၣ်ဃးဒီး အံၣ်စရ့လးသူဝဲဒၣ်တၢ်စုကဝဲၤတကလုာ်လၢ Gaza လၢအပူၤကွံာ်န့ၣ်ဒုး တဲဝဲဒၣ်တၢ်ဒုးလၢ Gaza န့ၣ် ပှၤသံဝဲဒၣ် 72,000 ဂၤ, ဒီးတဲဝဲဒၣ်ပှၤ 72,000 ဂၤအံၤန့ၣ် တစှၤန့ၢ်ဒံး 2,842 ဂၤဘၣ်. တဲဝဲဒၣ်ပှၤ 2,842 ဂၤအံၤန့ၣ် ဘၣ်တၢ်ပာ်ပနီၣ်ဃာ်လၢအသုဝဲသ့ၣ်တဖၣ်ဘၣ်ဝဲဒၣ်ဒီးမ့ၣ်ပိၢ် လၢပှၤသ့ၣ်တဖၣ်န့ၣ် အက့ၢ်အဂီၤကသွံထီၣ်က့ၤဝဲဒၣ်ဒ်သိးဒီးထံကသွံအသိးန့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢပှၤသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ် လၢနဃုက့ၤအမိၢ်လံၤမိၢ်ပှၢ်တဘၣ်လၢၤဘၣ်. နကဟံးန့ၢ်ခူၣ်လီၤက့ၤအဂီၢ်န့ၣ် နဃုက့ၤတဘၣ်လၢၤဘၣ် တဲဝဲဒၣ်. အတၢ်လၢအအိၣ်တ့ၢ်က့ၤ ပှၤလၢအသံသ့ၣ်တဖၣ်လၢအကသွံထီၣ်က့ၤ လၢအအိၣ်တ့ၢ်က့ၤန့ၣ်ဒီး အိၣ်က့ၤဒၣ် အသွံၣ် လၢအဃ့ထးသ့ၣ်တဖၣ် ဝံၤဘျီန့ၣ်ဒီး အဖံးအညၣ်ဒိၣ်ခိၣ်ဒိၣ်ဆံးလၢအိၣ်လီၤတဲာ်က့ၤထဲန့ၣ်လီၤ. အဂၤသ့ၣ်တဖၣ်န့ၣ် လီၤမၢ်ကွံာ်ခဲလၢာ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဆူမဲာ်ညါ အဝဲဒၣ်ကိးဝဲ โฆษกหน่วยป้องกันพลเรือนในกาซา ပှၤကတိၤတၢ်ပၢ ပှၤဒီသဒၢ ပှၤကမျၢၢ်လၢ Gaza အပှၤကတိၤတၢ်ပၢတၢ်ကရၢကရိတခါ အမံၤဝဲဒၣ်လၢ Mahmoud Barzal အဝဲပာ်ဖျါထီၣ်ဝဲဒၣ်ပှၤ 2,842 ဂၤအံၤန့ၣ် တဲဝဲဒၣ်လၢ ไม่ใช่การประมาณการ တမ့ၢ်တၢ်လၢပတယာ်ပခးမါလၢပှၤသ့ၣ်တဖၣ်အံၤန့ၣ်ဒီး အနီၣ်ဂံၢ်နီၣ်ဒွးကအိၣ်ထဲအံၤတမ့ၢ်ဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်ဟဲဝဲဒၣ်သးလၢ နီၣ်ဂံၢ်သ့ၣ်တဖၣ်န့ၣ် ပသံကွၢ်ဒီးပမၤနီၣ်မၤဃါလီၤတံၢ်လီၤဆဲး, တဲဝဲပဟ့ၣ်တၢ်ဒိးဒၢးတဖျၢၣ်ပှၤအိၣ်ယဲၢ်ဂၤ, ပထံၣ်ကွံာ်အကၠိၣ်သၢဂၤ အဝဲခံဂၤလီၤမၢ် ဝံၤဘျီန့ၣ်ဒီး ဃုက့ၤပှၤခံဂၤန့ၣ်တဘၣ်လၢၤဘၣ်န့ၣ် ပထံၣ်က့ၤအသွံၣ်ဃ့ထူဃ့ထး ဘုးတၢ်က့ၤလၢတၢ်ကပိာ်တၢ်ကပၤဒ်န့ၣ် အခိၣ်သူအိၣ်တ့ၢ်က့ၤပူၤစဲးပူၤမှဲ အဃိသတးဒီးန့ၣ် ပတယာ်ဘၣ်လံ တဲဝဲဒၣ်ပှၤသ့ၣ်တဖၣ်န့ၣ် ဘၣ်ဝဲဒၣ်ဒီးမ့ၣ်ပိၢ်တခါအံၤန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ် ပှၤပာ်ဖျါထီၣ်တၢ်န့ၣ်ဒီး အဝဲတဲဝဲဒၣ်လၢအဝဲအံၤဟဲဝဲဒၣ်သးလၢ ပှၤသ့ၣ်တဖၣ်န့ၣ် ဘၣ်ဝဲဒၣ်ဒီးတၢ်စုကဝဲၤကိးဝဲဒၣ် thermobaric ယိၤကိးဝဲဒၣ် ระเบิดสุญญากาศ မ့ၣ်ပိၢ်လၢ အသဟီၣ်ဆူၣ်တခါ အနီၢ်ကီၢ်န့ၣ် တဲဝဲဒၣ်မ့ၣ်ပိၢ်တခါန့ၣ် ဘၣ်တၢ်တြီဝဲဒၣ် လၢတဘၣ်သူလၢတၢ်ဒုးတၢ်ယၤလၢအဘူးဒီး ပှၤဒၢးပှၤလီၢ်သ့ၣ်တဖၣ်ဘၣ် တဲဝဲဘၣ်မနုၤအဃိသတးလဲၣ်န့ၣ် မ့ၣ်ပိၢ်သ့ၣ်တဖၣ်အံၤန့ၣ် မ့ၢ်တုၤလၢအပိၢ်ထီၣ်ဘျီန့ၣ်ဒီး တဲဝဲ ကကဲထီၣ်ဝဲဒၣ်အမ့ၣ်အူကဲၤဖးဒိၣ်လၢလီၢ်ကဝီၤဖဲန့ၣ် ဘၣ်မနုၤအဃိသတးလဲၣ် လၢမ့ၣ်ပိၢ်အပူၤန့ၣ် ဘၣ်တၢ်ကျဲးကျိးဝဲဒၣ်ဒီး aluminium, magnesium, titanium အဃိသတးဒီး တဲဝဲဒၣ်တၢ်ပီးတၢ်လီသ့ၣ်တဖၣ်အံၤန့ၣ် ကဒုးကဲၤထီၣ်ဝဲဒၣ်မ့ၣ်အူန့ၣ် သဟီၣ်ဆူၣ်ဝဲဒၣ်တုၤလၢ Celsius 2500 တုၤလၢ 3500 ညါ အ Celsius မ့မ့ၢ်ထဲန့ၣ်ဘျီဒုး တလိၣ်တဲလၢၤဘၣ် တဲဝဲဒၣ် အတၢ်န့ၣ် အသဟီၣ်ကဆူၣ်ထဲသိးဒီးပှၤဒုးကုပှၤသံလၢ အဝဲဒၣ်လၢ gas သ့ၣ်တဖၣ်န့ၣ်ဒံးနီၤ အတၢ်န့ၣ် အပတီၢ်တုၤလၢန့ၣ်ညါ ဝံၤဘျီန့ၣ်ဒီး အဝဲ ကါစၢ် တၢ်အိၣ်ဆူၣ်အိၣ်ချ့ဝဲၤကျိၤပှၤဘၣ်မူဘၣ်ဒါတဂၤ အမံၤဝဲဒၣ်လၢ Doctor Munir al-Bursh အဝဲပာ်ဖျါထီၣ်ဝဲတဲဝဲဒၣ် ပှၤကညီအနီၢ်ခိန့ၣ်ဒီး ပာ်ဝဲဒၣ်ဒီးထံန့ၣ် မျးကယၤ 80 အဃိသတးဒီးန့ၣ် တုၤမ့ၢ်လၢ မ့ၢ်ဘၣ်ဝဲဒၣ်ဒီးမ့ၣ်ပိၢ်လၢအကိၢ်တုၤလၢ အဝဲ Celsius 3000 အံၤန့ၣ် တလိၣ်တဲလၢၤဘၣ်. တဲဝဲဒၣ်ပှၤတဂၤန့ၣ် အနီၢ်ခိန့ၣ်ဒီး ကလးလီၤဘှံးတပျၢ်ဃီပြးကလးခဲလၢာ်လီၤ. တုၤလၢတဲဝဲဒၣ် အဖံးအညၣ်မနုၤမတၤမးန့ၣ် ကဲထီၣ်က့ၤဝဲဒၣ်လၢ တၢ်ပကတဲယဲလၢဖံးချၣ် လၢတၢ်ဆၢကတီၢ်စှၤစဲးကၤအတီၢ်ပူၤန့ၣ်လီၤ. အဝဲန့ၣ် Doctor Munir al-Bursh ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ်လၢ တုၤမ့ၢ်လၢတၢ်ဃုသ့ၣ်ညါဘျီန့ၣ်ဒီး မ့ၣ်ပိၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်မ့ၣ်ပိၢ်လၢဘၣ်တၢ်တ့ထီၣ်ဝဲဒၣ်လၢအမဲရကၤကီၢ် ဝံၤဘျီန့ၣ် တဲဝဲဒၣ် ซึ่งเชื่อมโยงกับการหายไปของร่างผู้เสียชีวิต အလိၤလိာ်သးဒီးပှၤလၢ ပကတဲကလီၤအသံသ့ၣ်တဖၣ် နီၤလၢပှၤဃုအီၤတဘၣ်ဘၣ်န့ၣ် တဲဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် တဘျုးမျိုးညါ အကိးဝဲဒၣ်ဒ်အမ့ၢ်ဝဲဒၣ် MK 84 Hummer တဲဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်ဒီး ဃၢဝဲဒၣ်အကံလိ 900 ဖၢနုာ်ဝဲဒၣ် တၢ်ပီးတၢ်လီတခါကိးဝဲဒၣ်လၢ Tritonal အဃိသတးဒီး တၢ်လၢတၢ်ပီးတၢ်လီတခါန့ၣ် ဒုးဆူၣ်ထီၣ်ဝဲဒၣ် မ့ၣ်ပိၢ်အသဟီၣ်ကဲထီၣ်ဝဲဒၣ် မ့ၣ်အူန့ၣ် အကိၢ်န့ၣ်တုၤဝဲဒၣ်လၢအ Celsius 3500 ဝံၤဘျီန့ၣ်ဒီး မ့ၣ်ပိၢ်တခါန့ၣ် ကိးဝဲဒၣ်လၢ Blue 109 လၢပသ့ၣ်ညါအီၤမံၤလၢ Bunker Buster တဲဝဲဒၣ်တၢ်လီၢ် မ့ၣ်ပိၢ်တခါန့ၣ် ဘၣ်တၢ်လဲၤကၢလီၤဝဲဒၣ် လၢတၢ်လီၢ်ကိးဝဲဒၣ် Al-Mawasi အတၢ်လီၢ် အံၣ်စရ့လးသူဝဲဒၣ်မ့ၣ်ပိၢ်တခါန့ၣ် အဃိသတးဒီး တဲဝဲလၢလီၢ်ကဝီၤဖဲန့ၣ်ပှၤ 22 ဂၤ လီၤကလဲကွံာ်ဝဲဒၣ် ကဲထီၣ်က့ၤဝဲဒၣ်တၢ်ကသွံလၢတဖျးမဲာ်အတီၢ်ပူၤန့ၣ်လီၤ. ဝံၤဘျီန့ၣ်ဒီး မ့ၣ်ပိၢ်တခါဒံးကိးဝဲဒၣ် GBU 39 တၢ်တခါအံၤသနာ်က့ ဘၣ်တၢ်သူဝဲဒၣ်ဒီးကၠိတဖျၢၣ်လၢ Gaza အပူၤ ကိးဝဲဒၣ်ကၠိ Al-Tabin အကၠိ အဃိသတးဒီးန့ၣ် မ့ၣ်ပိၢ် GBU 39 လဲၤလီၤတဲာ်ဒ်န့ၣ် တဲဝဲဒၣ် နကၠိသ့ၣ်တဖၣ် ဝံသးစူၤ ပှၤလၢအဒိးအဘၣ်ဝဲဒၣ်ဒီးမ့ၣ်ပိၢ်အသဟီၣ်တခါန့ၣ် တဲဝဲပီၤဆံး အပသိၣ်န့ၣ် ညၣ်ကွံာ်ဝဲဒၣ် ဒီးအဖံးအညၣ်သ့ၣ်တဖၣ်န့ၣ် လီၤကလဲကွံာ်ဝဲဒၣ်န့ၣ်လီၤ. အတၢ်န့ၣ်ကိးန့ၣ် ဒ်သိးလၢပဟ့ၣ်တၢ်ဒိ ပဟ့ၣ်တၢ်ဒိညီညီဖိလီၤ. လၢ ဖးကပူၤန့ၣ် ပသူကပၢၤအိၣ်တခါယိၤကိးဝဲဒၣ် မီၣ်ရဲၣ်ဒၣ် ကပၢၤလၢ ဘၣ်တၢ်ပံးဃာ်ဝဲဒၣ်ခိၣ်ပံးလၢကလံၤဟးထီၣ်တသ့ဘၣ်န့ၣ် အတၢ်န့ၣ်အသဟီၣ်မၤသးဒ်န့ၣ်လီၤ. ကပၢၤသ့ၣ်တဖၣ်န့ၣ် နဖီတၢ်န့ၣ်လီၤကပုာ်ချ့မး အဃိသတးဒီးန့ၣ် အဲၣ်ဒိးစံးဝဲဒၣ်လၢ အသဟီၣ်န့ၣ် ဆူၣ်န့ၢ်ကပၢၤသ့ၣ်တဖၣ်န့ၣ် အဘျီလၢအကထိ အဃိသတးဒီးပှၤကညီတဂၤအ body န့ၣ် လီၤကလဲကွံာ်လီၤဘျဲးကွံာ်တပျၢ်ဃီလီၤ. သ့ဝဲဒၣ်လၢ စှၤစဲးကၤအတီၢ်ပူၤန့ၣ်လီၤ. ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်ကဒီးတဂၤ အဝဲဘၣ်ဃးဒီး ယိၤကိးဝဲဒၣ် นักกฎหมาย ဘၣ်ဃးဒီးပှၤအနၢၤတၢ်သိၣ်တၢ်သီသ့ၣ်တဖၣ် အဝဲအိၣ်ဝဲဒၣ်လၢ မဟာဝိထယလါ Georgetown, Georgetown University အမံၤဝဲဒၣ်လၢ Diana Buttu အဝဲတဲဝဲဒၣ် အဝဲအံၤန့ၣ် တမ့ၢ် အံၣ်စရ့လးမၤသံလီၤတူာ် ပှၤမျိုးထဲတဒူၣ်ဘၣ်. တဲဝဲဒၣ် အဝဲအံၤမ့ၢ်ဝဲဒၣ်တၢ်မၤလီၤတူာ်သကိးပှၤအမျိုး ဘၣ်မနုၤအဃိသတးလဲၣ် တဲဝဲဒၣ်တၢ်စုကဝဲၤသ့ၣ်တဖၣ်အံၤန့ၣ် အမဲရကၤဆှၢန့ၢ်အံၣ်စရ့လးက့ၤ ဝံၤဘျီန့ၣ်ဒီး Europe ထံကီၢ်တနီၤနီၤ ဆှၢန့ၢ်ဆါန့ၢ်အံၣ်စရ့လး လၢတၢ်စုကဝဲၤသ့ၣ်တဖၣ်အံၤစ့ၢ်ကီး အဃိသတးဒီးန့ၣ် တဲဝဲဒၣ်တၢ်လၢတၢ်စုကဝဲၤသ့ၣ်တဖၣ်အံၤဒၣ် နီၤဖးပဲာ်ဖးတၢ်တသ့ဘၣ်, တသ့ၣ်ညါပှၤဖိသၣ်ဘၣ်, တသ့ၣ်ညါ Hamas ဘၣ်. အဃိသတးဒီးတုၤမ့ၢ်လၢလီၤကၢအလီၢ်န့ၣ်ဒီး Hamas ဒီးသံသံ ပှၤဖိဒံဖိသၣ်သ့ၣ်တဖၣ်ဒီး သံသံစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ICJ အဝဲ ဟ့ၣ်လီၤဝဲဒၣ်တၢ်ကလုၢ်လၢအံၣ်စရ့လးန့ၣ် ကဘၣ်ဒီသဒၢဝဲဒၣ် ဒ်သိးဒီးတၢ်သုတမၤသံလ့ၤတုၤလ့ၤတီၤ ပှၤသွံၣ်ပှၤမျိုးကဲထီၣ်တဂ့ၤ တဲဝဲဒၣ်ကဘၣ်ဒီသဒၢစၢၤဝဲ တကးဒံးစ့ၢ်ကီးဘၣ် ICC ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ်ဒီး ထုးထီၣ်လံာ်လၢဖီၣ်စ့ၢ်ကီးဝဲဒၣ် Benjamin Netanyahu အံၣ်စရ့လးကီၢ်ခိၣ် တမံၤဂ့ၤတလၢ်ဂ့ၤ တဲဝဲဒၣ် အဝဲန့ၣ်အိၣ်ဒၣ် ICC ထုးထီၣ်လံာ်တၢ်လီၤ. ဘၣ်ဆၣ်နာ်က့ဒီး တၢ်ဒုးတၢ်ယၤသ့ၣ်တဖၣ်လၢ Gaza အဟီၣ်ကဝီၤပူၤန့ၣ် လဲၤဒံးဒၣ်တၢ်အသးရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်ဘၣ်ဖုးတၢ်နီၢ်ကီၢ် ဒ်သိးဒီး Al Jazeera အတၢ်ပာ်ဖျါန့ၣ်ဒုး အဝဲအံၤမ့ၢ်တၢ်စုကဝဲၤတခါလၢလီၤပျံၤလီၤဖုးဒိၣ်မး အဝဲနဃုက့ၤ အမိၢ်လံၤမိၢ်ပှၢ်တဘၣ်လၢၤဘၣ် တဲဝဲဒၣ် အရၢၢ်ဟၢ လီၤမူၤလီၤမၢ် လၢတဖျးမဲာ်အတီၢ်ပူၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ အလီၤပျံၤလီၤဖုးကစီဒီ ဘၣ်ဆၣ်နာ်က့ဒီး ဒ်သိးယတဲလီၤ တၢ်လၢ Al Jazeera န့ၣ် တၢ်အဝဲကဲဝဲဒၣ် Muslim အတၢ်ကစီၣ်သန့ တၢ်လၢ Muslim န့ၣ်ဒုး တမ့ၢ်လၢပတဲဆါဘၣ် အသုဝဲခဲလၢာ်ဃၣ်ဃၣ်လီၤ အကွၢ်အံၣ်စရ့လးတမုာ်ဘၣ်. အဃိန့ၣ်ဒီး ကမ့ၢ်တၢ်ပၢအၢပၢသီတနီၤက့ၤ တၢ်မ့ၢ်တၢ်တီဒုးကပာ်တနီၤ တပာ်ဘၣ်ဒုးတမ့ၢ်ဘၣ် ယဆိကမိၣ်ဒ်န့ၣ်မ့ၢ်နီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ တၢ်ဘျုး.